အဆိန့ၣ် ပစံးဘျုးကစၢ်ယွၤအဘျုးဖးဒိၣ်မး လၢပချုးန့ၢ်ဘၣ် ခရံာ်ဖိဟံၣ်ဖိဃီဖိအလါ ဒီးတနွံညါအံၤဒ်မ့ၢ်ခရံာ်ဖိဟံၣ်ဖိဃီဖိနွံအသိးန့ၣ် ပစံးဘျုးကစၢ်ယွၤအဘျုးဖးဒိၣ်မး လၢပချုးန့ၢ်ဘၣ်အီၤ ကစၢ်ယွၤဟ့ၣ်ပှၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢပကဘူၣ်သကိးဘါသကိးဘၣ်ယွၤန့ၣ်လီၤ. မုၢ်ဂီၤနၣ်ရံၣ်န့ၣ် ယဃုထၢပာ်လံာ်စီဆှံ ဖျါဖဲ 1 မိၤၡ့ အဆၢဒိၣ် 6 အဆၢဖိ 8 တုၤလၢ 10 လီၤ. 1 မိၤၡ့ အဆၢဒိၣ် 6 အဆၢဖိ 8 တုၤလၢ 10 မ့မ့ၢ်စီၤနိအၤဘၣ်ဘျုးလၢယွၤမဲာ်ညါလီၤ. အအံၤမ့ၢ်စီၤနိအၤအဆၢသွဲၣ်, ဒီးစီၤနိအၤမ့ၢ်ပှၤအတီ, ဒီးပှၤအလၢပှဲၤလၢပှၤတစိၤဒၣ်အီၤအကျါလီၤ. စီၤနိအၤလဲၤတၢ်ဒီးယွၤလီၤ. ဒီးစီၤနိအၤထီၣ်ဖိအဖိခွါသၢဂၤ, စီၤၡ့ၣ်, စီၤဃၣ်, ဒီးစီၤယၤဖ့သးန့ၣ်လီၤ. မုၢ်ဂီၤနၣ်ရံၣ်အံၤန့ၣ် ယသးအိၣ်ဒ်သ့ၣ်နီၣ်ထီၣ်လိာ်သကိးပသး လၢဘၣ်ဃးတၢ်ဂ့ၢ်မိၢ်ပှၢ် လၢစီၤနိအၤလဲၤတၢ်ဒီးယွၤန့ၣ်လီၤ. စီၤနိအၤလဲၤတၢ်ဒီးယွၤန့ၣ်လီၤ. ဟံၣ်ဖိဃီဖိ ပဟံၣ်ပဃီ မ့ၢ်တၢ်လီၢ်လၢပကဒိးန့ၢ်သကိး တၢ်ဆိၣ်ဂ့ၤ, တၢ်အုၣ်က့ၤခီၣ်က့ၤ, ဟ့ၣ်ခီဟ့ၣ်နီၤလီၤဘၣ် လၢဖိလံၤဒူၣ်ထၢ လၢခရံာ်တၢ်သးခုကစီၣ်အဂီၢ်န့ၣ်လီၤ. ဒ်သိးယကတုၤလၢတၢ်အုၣ်က့ၤခီၣ်က့ၤယၤဒီး ယကဘၣ်မၤမနုၤလဲၣ်. ဒီးအဝဲသ့ၣ်စံးဘၣ်အီၤ, စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ်တက့ၢ်. နကတုၤလၢတၢ်အုၣ်က့ၤခီၣ်က့ၤနဲဒီးနပှၤဟံၣ်ဖိလီၤ. ဖဲလံာ်မၤတၢ်အဆၢဒိၣ် 16 အဆၢဖိ 30, 31 အဝဲန့ၣ် မ့ၢ်ဒၣ်လၢဖံလံးပံးအဃိာ်ပူၤစ့ၢ်ကီးန့ၣ်လီၤ. ပၢ်တဂၤန့ၣ် နတၢ်အုၣ်က့ၤခီၣ်က့ၤတလၢပှဲၤဘၣ်. ဟံၣ်ဖိဃီဖိကိးဂၤ လိၣ်ဘၣ်ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. မိၢ်ပၢ်အိၣ်ဒီးမူဒါ တၢ်ဆိၣ်ဂ့ၤလၢကတဲဘၣ်ဆူဖိလံၤတဖၣ်, ကစံၣ်တဲာ်စ့ၢ်ကီးဆူဖိတဖၣ်, ဒီးကဒိးန့ၢ်ဘၣ်တၢ်ဆိၣ်ဂ့ၤအဆၢတလီၤတူာ်ဘၣ်, ဒီးကပာ်တၢ်မုၢ်လၢ်လၢကစၢ်ယွၤအပူၤန့ၣ်လီၤ. ဖဲစီၤဒၤဝံးစံးဝဲဒၣ်, ယတပာ်တဒၢအီၤလၢယဖိတဖၣ်ဘၣ်. ယကစံၣ်တဲၤတဲလီၤပှၤလၢခံတစိၤ လၢယွၤအတၢ်စံးထီၣ်ပတြၢၤ, ဒီးအဂံၢ်အဘါ, ဒီးအတၢ်မၤလီၤလးလၢအမၤဝဲတဖၣ်န့ၣ်လီၤ. စီၤဒၤဝံးအဝဲနီၢ်ကစၢ်ဒၣ်ဝဲ ကစၢ်ယွၤအတၢ်မၤလီၤလးသ့ၣ်တဖၣ် ကစံၣ်တဲၤဝဲဒၣ်လၢအသးသမူဒီတစိၤညါစ့ၢ်ကီးန့ၣ်လီၤ. အဃိသတးဒီး စီၤနိအၤလဲၤတၢ်ဒီးယွၤန့ၣ် ယပာ်လီၤတၢ်ဂ့ၢ်လွံၢ်ဘီန့ၣ်လီၤ. တၢတဘီန့ၣ်န့ၣ် စီၤနိအၤလဲၤတၢ်ဒီးယွၤအဆၢကတီၢ်, စီၤနိအၤလဲၤတၢ်ဒီးယွၤအဆၢကတီၢ်, တမ့ၢ်ပှၤခဲလၢာ်သးခုလဲၤတၢ်ဒီးယွၤဘၣ်. ပှၤအါဂၤမၤတၢ်ဒဲးဘး, အၢဝဲသီဝဲ, လူၤသးမၤတၢ်လီၤ. 1 မိၤၡ့အဆၢဒိၣ် 6 အဆၢဖိ 2 န့ၣ် ယွၤအဖိမုၣ်ဖိခွါသ့ၣ်တဖၣ် အတၢ်ပၢၤသူၣ်ပၢၤသးတအိၣ်ဘၣ်. စီၤနိအၤဃုထၢလဲၤတၢ်ဒီးယွၤ, ဟံးဃာ်တၢ်နာ်, တၢ်ဒိကနၣ်, တၢ်ဟ့ၣ်လီၤသးလီၤ. ယွၤထံၣ်တၢ်မ့ၢ်တၢ်တီအိၣ်လၢအပူၤလီၤ. ဖဲ 1 ၡမူၤအ့လးအဆၢဒိၣ် 16 အဆၢဖိ 7 န့ၣ်, ပှၤကညီကွၢ်ပှၤမဲာ်, ယွၤကွၢ်ပှၤသးလီၤ. လၢယွၤတၢ်သးကညီၤ, ယွၤတူၢ်လိာ်အတၢ်မ့ၢ်တၢ်, စီၤနိအၤမ့ၢ်ပှၤအတီ, ဒီးပှၤအလၢအပှဲၤ လၢပှၤတစိၤဒၣ်အီၤအကျါလီၤ. တၢ်အိၣ်ဝးတရံးပှၤ, တၢ်ဒိၣ်ဘၢ, ဒီးတၢ်အၢတၢ်သီတၢ်သကဲးပဝးသ့ၣ်တဖၣ်, ပှၤစီဆှံလၢပျၢၤစ့ၢ်ကီး ဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ်လီၤ. ဖဲစီၤအၤစါကွဲးထါစံးထီၣ်ပတြၢၤ 73 အဆၢဖိ 2 န့ၣ်, ဘၣ်ဆၣ်ဒီးယဲဒၣ်အံၤ, တစဲးဖိဒီးယခီၣ်ကဘၣ်တိၢ်, ဒီးဘူးဒီးယခီၣ်ကလီတလံၣ်လီၤ. ပှၤတတီတလိၤအဂံၢ်ဆူၣ်ဘါဆူၣ်, ဘူးတ့ၢ်မး ပကမူထွဲမၤထွဲလီၤ. ပကဘၣ်ပှဲၤလီၤက့ၤပသး, ပကွၢ်တၢ်ဝးဝးလၢပဃၢၤ, အသုတမၤလီၤတလံၣ်ပခီၣ်တဂ့ၤန့ၣ်လီၤ. ခံဘီတဘီန့ၣ်န့ၣ်, စီၤနိအၤ ယွၤဃုထၢအီၤ ဒ်ဟံၣ်ဖိဃီဖိတဒူၣ်အသိးလီၤ. စီၤနိအၤ ယွၤဃုထၢအီၤ ဒ်ဟံၣ်ဖိဃီဖိတဒူၣ်အသိး, တဲဒၣ်ဟီၣ်ခိၣ်အၢဝဲလၢယွၤအမဲာ်ညါ, ပှၤကညီအတၢ်ကူၣ်ခဲလၢာ်မ့ၢ်ထဲတၢ်အၢတၢ်သီ, အသးပှဲၤဒီးတၢ်ဒဲးဘး, မၤတၢ်ဒဲးဘးတုၤဒၣ်လဲာ် ကစၢ်ယွၤတဲဘၣ်စီၤနိအၤ လၢတၢ်ညၣ်ခဲလၢာ်အကတၢၢ်ကတုၤအိၣ်လီၤ. ယွၤကမၤဟးဂီၤကွံာ်တၢ်ညၣ်ခဲလၢာ်လၢဟီၣ်ခိၣ်လီၤ. ဖဲလၢ 1 မိၤၡ့ ဆၢဒိၣ် 6 ဆၢဖိ 13, စီၤနိအၤကဘၣ်ဘှီကဘီလၢသ့ၣ်ကိးဖၣ် အဝဲဒီးဖိခွါ အမါ ကအိၣ်ဒီးအီၤလၢကဘီပူၤ လၢအသးသမူကပူၤဖျဲးလီၤ. ယွၤတၢ်တိာ်အတၢ်အုၣ်က့ၤခီၣ်က့ၤတမ့ၢ်ထဲကသူဝဲပှၤတဂၤ ပၢ်တဂၤဘၣ်. ယွၤဘၣ်သးကသူဟံၣ်ဖိဃီဖိခဲလၢာ်ခဲဆ့န့ၣ်လီၤ. အဃိသတးဒီး ဖဲလၢလံာ်ဧ့ၤဘြံၤအဆၢဒိၣ် 11 ဆၢဖိ 7 န့ၣ် လၢတၢ်နာ် စီၤနိအၤဘၣ်တၢ်သူၣ်အီၤလၢတၢ်တအိၣ်ဖျါထီၣ်ဒံးဘၣ်အဂ့ၢ်အကျိၤ, ဒီးအိၣ်ဒီးတၢ်ပျံၤဘၣ်ဃးဒီးယွၤဒီး တ့ကဘီလၢတၢ်အုၣ်က့ၤခီၣ်က့ၤအဟံၣ်ဖိအဂီၢ်လီၤ. အဝဲန့ၣ်အဃိဒီး မ့ၢ်အစံၣ်ညီၣ်ဃၣ်ဟီၣ်ခိၣ်, ကဲထီၣ်ပှၤန့ၢ်ဘၣ်သါတၢ်တီတၢ်လိၤ ဘၣ်ဃးဒီးတၢ်နာ်န့ၣ်လီၤ. အဃိသတးဒီး ကစၢ်ယွၤပာ်လီၤစီၤနိအၤ လၢဟံၣ်ဃီ လၢကကဲထီၣ်တၢ်လၤကပီၤလၢကစၢ်ယွၤအဂီၢ်န့ၣ်လီၤ. သၢဘီတဘီန့ၣ်န့ၣ် စီၤနိအၤဘှီထီၣ်ကဘီဒီးစံၣ်တဲၤတဲလီၤယွၤအကလုၢ်ကထါ, စီၤနိအၤဘှီထီၣ်ကဘီဒီးစံၣ်တဲၤတဲလီၤယွၤအကလုၢ်ကထါလီၤ. စီၤနိအၤလဲၤတၢ်ဒီးယွၤ အတၢ်နာ်ယွၤအမ့ၢ်အတီန့ၣ် ဖျါက့ၤလၢတၢ်အိၣ်မူပူၤ, ယွၤမၢဘှီထီၣ်ကဘီတဘ့ၣ်လၢသ့ၣ်ကိးဖၣ် တၢ်မၤအံၤ တမ့ၢ်တၢ်မၤလၢညီဘၣ်, နတသ့ၣ်ညါဖုကဘီဘၣ်, နတထံၣ်ဖုဘၣ်, တၢ်ကမၤသးလၢနတသ့ၣ်ညါဘၣ်. အဃိသတးဒီးအဝဲမ့ၢ်တၢ်မၤလၢအကီအခဲလၢပှၤကညီအဂီၢ်တမံၤလီၤ. ဘၣ်မၤဝဲဒၣ်အနံၣ် 100 ဘျဲၣ် လၢကတ့ကဘီဝဲအံၤစ့ၢ်ကီးန့ၣ်လီၤ. အဝဲဘှီတၢ်တခီခီ ကဘၣ်စံၣ်တဲၤတဲလီၤစ့ၢ်ကီး တၢ်တီတၢ်လိၤကလုၢ်လီၤ. ခဲ 2 ပ့းတရူး အဆၢဒိၣ် 2 အဆၢဖိ 6 စ့ၢ်ကီးပထံၣ်ဘၣ်, အဝဲဒၣ် ဘၣ်တၢ်နံၤဘၣ်ဖးလဲအီၤ, ဘၣ်တၢ်ဒုၣ်ဒွဲၣ်အီၤ, ဒ်န့ၣ်အသိး ပှၤတနီၤနီၤဟဲမၤစၢၤတၢ်ကတိၤဟးဂီၤအီၤ, တဲနါစံၣ်နါစိၤအီၤ, နာ်က့ဒီး စီၤနိအၤဟံၣ်ဖိဃီဖိ လၢတၢ်နာ်ကစၢ်ယွၤ ဒီးတၢ်စူၢ်ကလုၢ်နီၢ်နီၢ်ပူၤန့ၣ် မၤဝဲဒၣ်န့ၣ်လီၤ. စိၤဆၢကတီၢ်န့ၣ်ပထံၣ်ဘၣ် လၢစီၤနိအၤအိၣ်မူတ့ၢ်ဝဲန့ၣ်, စီၤနိအၤကမၤန့ၢ်ဘၣ်အမါတဂၤ လၢကမၤန့ၢ်ဘၣ်အသးတဖျၢၣ်ဃီဒီးအီၤန့ၣ် လဲၤတၢ်ဒီးယွၤန့ၣ် တမ့ၢ်တၢ်ညီဘၣ်. ဒ်န့ၣ်အသိး မိၢ်ပၢ်ခံဂၤ လၢကလုာ်ဒိၣ်ထီၣ်ဖိသၢဂၤ လၢတၢ်အဲၣ်ယွၤပျံၤယွၤတၢ်နာ်ယွၤတကးဒံးဘၣ် လၢအဒဲၣ်မုၣ်သၢဂၤ လၢတၢ်ပာ်သးတဖျၢၣ်ဃီန့ၣ် တမ့ၢ်တၢ်လၢအညီဘၣ်. နာ်က့ဒီး တၢ်သ့ၣ်တဖၣ်အံၤန့ၣ် ကဲထီၣ်ဝဲဒၣ်သ့လၢ ယွၤတၢ်ကတဲာ်ကတီၤ, ယွၤတၢ်သးကညီၤ, ဒီးအတၢ်ဆိၣ်ဂ့ၤအဃိန့ၣ်လီၤ. စီၤနိအၤဒီးအမါ ကဘၣ်ဘါထုကဖၣ်အါအါဂီၢ်ဂီၢ် ဂၢ်လီၤသးလၢကစၢ်ယွၤအမဲာ်ညါ ရ့ဒီးကစၢ်ယွၤန့ၣ်လီၤ. တၢ်သူၣ်ထီၣ်ခရံာ်ဖိဟံၣ်ဃီလၢအမုာ် လၢယွၤလၤကပီၤအဂီၢ် လိၣ်ဘၣ်ပတၢ်သန့ၤပသးလၢယွၤ တၢ်မုၢ်လၢ် တၢ်ထုကဖၣ်သပှၢ်ပှၢ်န့ၣ်လီၤ. လွံၢ်ဘီတဘီဒီး အကတၢၢ်တဘီန့ၣ်န့ၣ် ယွၤလဲၤတၢ်ဒီးစီၤနိအၤန့ၣ်လီၤ. ယွၤလဲၤတၢ်ဒီးစီၤနိအၤန့ၣ်လီၤ. ဒ်ယွၤတၢ်မၤလိာ်အသိး, စီၤနိအၤဒီးအမါ အဖိသၢဂၤ, ဒီးဒဲၣ်မုၣ် နုာ်လီၤဆူကဘီပူၤ, ဃုာ်ဒီးဆၣ်ဖိကီၢ်ဖိအမံၤအဒၢ, ဒီးတၢ်လၢအစွါလၢဟီၣ်ခိၣ်, ဒီးအယုၢ်လၢမူကပိာ်လိၤ, ဒ်အကလုၢ်ဒၣ်ဝဲအသိးခဲလၢာ် လဲၤနုာ်ဝံၤန့ၣ်, ယွၤကးတံာ်ဃာ်အခံလီၤ. 1 မိၤၡ့ အဆၢဒိၣ် 7 အဆၢဖိ 16 လီၤ. တၢ်အံၤန့ၣ် ပာ်ဖျါလၢယွၤလဲၤတၢ်ဒီးအဝဲသ့ၣ်ထီဘိ, ဒီးခဲအံၤစ့ၢ်ကီး တုၤဆိလၢကဘီပူၤအိၣ်ဒီးအဝဲသ့ၣ် လၢဆၢကတီၢ်တနံၤဘျဲၣ်လၢကဘီပူၤလီၤ. ယွၤအိၣ်ဒီးအဝဲသ့ၣ်အဃိ, ပှၤကညီဃိးဂၤ, ဒီးဆၣ်ဖိကီၢ်ဖိ, တၢ်မူအကလုာ်ကလုာ်တဖၣ် အိၣ်မူဘၣ်ဝဲဘၣ်လိာ်ဘၣ်စး, မုာ်ခုၣ်ဝဲဒိၣ်ဒိၣ်ကလဲာ်န့ၣ်လီၤ. အဝဲန့ၣ် ယွၤအိၣ်ဒီးစီၤနိအၤ, ယွၤကတဲာ်ကတီၤဆိပာ်တၢ်ခဲလၢာ်ခဲဆ့စ့ၢ်ကီးန့ၣ်လီၤ. တၢ်ကတိၤလၢခံန့ၣ် တၢ်လီၤဆီဒီးစီၤနိအၤန့ၣ် မ့ၢ်ဝဲဒၣ်စီၤကၤယံး, ပှၤလၢတလဲၤတၢ်ဒီးယွၤ, စီၤကၤယံးစံးဆၢယွၤ, ပမ့ၢ်တဲန့ၣ် ယမ့ၢ်ပှၤကွၢ်ယပုၢ်ဝဲဧါ. အဝဲစံးဆၢကစၢ်ယွၤအၢအၢသီသီလီၤ. ဒီးဟးထီၣ်ကွံာ်လၢယွၤအမဲာ်ညါ, လဲၤတၢ်အိၣ်ဝဲဆိးဝဲလၢကီၢ်နိၣ်လီၤ. ဖဲ 1 မိၤၡ့ အဆၢဒိၣ် 4 အဆၢဖိ 9 တုၤလၢ 16 န့ၣ် ပမ့ၢ်ဖး အဝဲအတၢ်လဲၤ တကွဲမုာ်ယွၤလၢကလဲၤတၢ်ဒီးအီၤ, တဃ့ကညးယွၤလၢကနဲၣ်ကျဲအီၤဒီး တၢ်သူၣ်ဒိၣ်သးဖျိးအပူၤန့ၣ် လဲၤတၢ်လၢသးသမူပူၤလီၤ. အဝဲတၢ်ဒဲးဘး မၤသံအပုၢ် ဒီး ဖိလံၤလီၤဆဲးလီၤအီၤ တယံာ်ဘၣ်န့ၣ် တဲဒၣ် စီၤလ့မ့ၣ်ဟံးန့ၢ်အမါခံဂၤလီၤ. ဖဲလၢ 1 မိၤၡ့ 4:19 န့ၣ် ဖဲန့ၣ်ကစၢ်ယွၤအတၢ်မၤလိာ် လၢကဘၣ်မ့ၢ်မါတဂၤဝၤတဂၤလီၤ. ဖဲအံၤပထံၣ်ဘၣ်လၢတၢ်လုၢ်သ့ၣ်ခါပတာ်ယွၤအတၢ်မၤလိာ်တကးဘၣ်, ခီဖျိလၢပၢ်တဂၤအံၤတလဲၤတၢ်ဒီးကစၢ်ယွၤ, တဒိကနၣ်ကစၢ်ယွၤ, မၤဖဲသးအဃိသတးဒီး တဲဒၣ် တၢ်ဒဲးဘးအါထီၣ်ဝဲဒၣ်ရုၢ်ရုၢ်လၢတၢ်အိၣ်မူပူၤလီၤ. မ့မ့ၢ်စီၤနိအၤလဲၤတၢ်ဒီးယွၤ, အဝဲဘၣ်ဆိၣ်ဂ့ၤ, ဖဲအဟံၣ်ဖိဃီဖိဘၣ်ဆိၣ်ဂ့ၤလီၤ. ဒီးဖဲထံလီၤသံးဒီးဟီၣ်ခိၣ်ဃ့ထီၣ်ဝဲန့ၣ်, ပှၤကညီခဲလၢာ် ဒီးတၢ်ဘူအိၣ်လၢကဘီပူၤ ယူၢ်လီၤဝဲဆူဟီၣ်ခိၣ်န့ၣ်, အဆိကတၢၢ် စီၤနိအၤမၤတၢ်လုၢ်လၢကစၢ်ယွၤအမဲာ်ညါလီၤ. ဖဲအံၤ ယွၤဆိၣ်ဂ့ၤစီၤနိအၤ ဒီးဖိခွါသ့ၣ်တဖၣ်ဒီးစံးဘၣ်အီၤ, မ်သုသၣ်ထီၣ် ဒီးအါထီၣ်မၤပှဲၤဟီၣ်ခိၣ်တက့ၢ်. ဟံၣ်ဃီလၢအလဲၤတၢ်ဒီးယွၤ အိၣ်ဒီးတၢ်ဆိၣ်ဂ့ၤအါမးန့ၣ်လီၤ. ခီဖျိအဝဲသ့ၣ်မၤပှဲၤက့ၤဟီၣ်ခိၣ်လၢပှၤကညီ ဒီးဆၣ်ဖိကီၢ်ဖိ တၢ်အစွါတၢ်အစွဲ တၢ်လၢအယူၢ်လၢမူဖီခဲလၢာ်ခဲဆ့စ့ၢ်ကီးန့ၣ်လီၤ. အဃိသတးဒီး စူၢ်ယွၤ နာ်ယွၤ, မ်ပကလဲၤသကိးတၢ် ကဲထီၣ်ယွၤအပှၤအုၣ်သးကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.